ယတသးပ့ၤနီၣ်ယကီၢ်တီအူပကူဘၣ်. ဒ်န့ၣ်အသိး ယစံးဘျုးက့ၤ ကီၢ်ခိၣ်ကီၢ်နၢ်သ့ၣ်တဖၣ် လၢအဝဲသ့ၣ်သ့ၣ်နီၣ်ယၤ, အဲၣ်ဘၣ်ယၤ, ဒီးကွဲမုာ်ယၤ လၢမုၢ်တဘျီညါအံၤ, တၢ်ဘူၣ်သကိးဘါသကိးတၢ်တဘျီညါအံၤအဃိန့ၣ်, ယစံးဘျုးဘၣ်က့ၤကီၢ်ခိၣ်ကီၢ်နၢ် လၢအသ့ၣ်နီၣ်ဒီးကွဲယၤ, ဒီးတဘျီဃီယသ့ၣ်နီၣ်ထီၣ်က့ၤယမိၢ်အတၢ်ကတိၤ, အဝဲတဲဝဲဒၣ် ပှၤအဲၣ်ဘၣ်သု, ပှၤသူၣ်အိၣ်သးအိၣ်သု, ပှၤကွဲသုန့ၣ် တဘၣ်ဆိကမိၣ်လၢသုခဲတဂ့ၤ, မ့ၢ်ဒၣ်လၢသရၣ်ဒိၣ်အါထူအတၢ်ဂ့ၤတၢ်ဝါအဃိလီၤ. မ့ၢ်လီၤ. အဃိန့ၣ်ဒီး တနံၤညါအံၤမ့ၢ်တၢ်သးခုဖးဒိၣ် လၢယရှၢၣ်တၢ်အိၣ်ဖှိၣ် လၢဒိးန့ၢ်ဘၣ် ယွၤအပှၤဃုထၢ လၢကမၤသကိးတၢ်လၢ တၢ်သးခုကစီၣ်အတၢ်ဖံးတၢ်မၤအဂီၢ်အဃိန့ၣ်လီၤ. တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး ခီဖျိတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် မၤယွၤနကစၢ်အတၢ်တက့ၢ်. Serve the Lord your God. မၤယွၤနကစၢ်အတၢ်တက့ၢ်. ပကစၢ်န့ၣ်မ့ၢ်မတၤလဲၣ်. အလီၢ်အိၣ်လၢပကဘၣ်သ့ၣ်ညါက့ၤ ကစၢ်ယွၤလၢပဘါတဂၤအံၤန့ၣ် မ့ၢ်စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, မ့ၢ်ကစၢ်တဂၤလၢအတ့လီၤတၢ်ခဲလၢာ်လၢပှဲၤဒီးအစိကမီၤအံၤန့ၣ်, ပဝဲလၢပမ့ၢ်ပှၤလၢအမၤအတၢ်သ့ၣ်တဖၣ်န့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤ, လၢပဘၣ်တၢ်ဃုထၢပှၤ, လၢပကမၤသကိးတၢ် လၢကစၢ်ယွၤအတၢ်ဖံးတၢ်မၤအပူၤအဃိန့ၣ်လီၤ. တဘျီန့ၣ် သရၣ်ဖးဒိၣ် Billy Graham အဝဲလဲၤဟးဝဲဒၣ်လၢ chocolate စက်ရုံ ဖဲန့ၣ်န့ၣ် အဝဲထံၣ်ဘၣ်ဝဲဒၣ် ဖိသၣ်ပိာ်မုၣ်တဂၤန့ၣ် ဘၣ်တၢ်အဲၣ်အီၤ လၢအသထ့, ဒီးဘၣ်တၢ်အဲၣ်အီၤလၢပှၤမၤသကိးတၢ်ကိးဒ်နီၢ်ဂၤဒဲးအဃိန့ၣ်, မ့ၢ်တၢ်ကမၢကမၣ်လၢသရၣ်ဖးဒိၣ်တဂၤအံၤအဂီၢ်ဒီး လဲၤသံကွၢ်ဝဲဒၣ် ပိာ်မုၣ်ဖိသၣ်ဖိတဂၤအံၤန့ၣ်, ဖိမုၣ်ဧၢ, နသထ့အဲၣ်ဘၣ်နၤ, ဒီးပှၤမၤသကိးတၢ်သ့ၣ်တဖၣ်အဲၣ်ဘၣ်နၤန့ၣ်, နတၢ်ခူသူၣ်မ့ၢ်တၢ်မနုၤလဲၣ်. ပိာ်မုၣ်ဖိသၣ်န့ၣ်တဲဝဲဒၣ် ယတၢ်ခူသူၣ်တၢ်မနုၤမးတအိၣ်ဘၣ် သရၣ်ဖးဒိၣ်ဧၢ, မ့ၢ်ဒၣ်ယဲယမၤသ့ဒၣ် chocolate လီၤ. Chocolate လၢယမၤအီၤတနံၤဘၣ်တနံၤန့ၣ် ယမၤအီၤဒၣ်လၢ ကစၢ်ယွၤအဂီၢ်လီၤ. အဃိန့ၣ် ပဝဲသ့ၣ်ကိးဒ်နီၢ်ဂၤဒဲးန့ၣ် တမ့ၢ်ထဲလၢ ပထီၣ်လၢပျဲၢ်စိၣ်ခိၣ် ပစံၣ်တဲၤတဲလီၤတၢ်မၤ ပမၤကစၢ်ယွၤအတၢ်မၤဘၣ်. မ့မ့ၢ်တခီ တနံၤဘၣ်တနံၤ ပတၢ်အိၣ်မူ တၢ်မၤတခါဂ့ၤတခါဂ့ၤလၢပမၤန့ၣ် မ့ၢ်ဒၣ်ကစၢ်ယွၤအတၢ်မၤ လၢပကဘၣ်မၤအီၤအဂီၢ်န့ၣ်လီၤ. မၤယွၤနကစၢ်အတၢ်လၢတၢ်သးခုတက့ၢ်. တဘျီဘျီပမၤတၢ်ဒီး ပသးခုတကဲဘၣ်. တဘျီန့ၣ် တၢ်အိၣ်ဖှိၣ်သရၣ်တဂၤ မုၢ်ထူၣ်တၢ်ဘါ အဝဲစံၣ်တဲၤတဲလီၤတၢ် ဘၣ်ထွဲဒီး မၤယွၤအတၢ်လၢတၢ်သးခု မုၢ်ထူၣ်တၢ်ဘါဝံၤဒီး အဟံၣ်အီၤန့ၣ် ကဒ်သိးဒၣ် ယ့ၣ်ၡၣ်တၢ်အိၣ်ဖှိၣ် တရိးအကပၤန့ၣ် တၢ်အိၣ်ဖှိၣ်သရၣ်အဟံၣ်လီၤ. မုၢ်ထူၣ်တၢ်ဘါဝံၤဒီး အဟၢဖၢသးဝံၤ, အဟၢဖၢသးဝံၤဒီး အဝဲက့ၤလီၤလၢတရိး က့ၤထီၣ်လၢအဟံၣ် ဟၢဖၢသးဝံၤအဃိန့ၣ် က့ၤထီၣ်ဝဲတဘျီဃီလၢဖးကပူၤ ကွၢ်ဝဲအမ့ၤသပၢၤခါန့ၣ် စီၤဖါကီၢ်တဘ့ၣ်မၤလီၤလဲၢ်ကွံာ် တူၢ်ဒိၣ်သးပျီ ပဟၢဖၢသးဝံၤဒီး ကွၢ်လၢတၢ်ကပၤ ထံၣ်ဝဲနီဒိကွၢ် ဟံးထီၣ်နီဒိကွၢ် ကွံာ်ပသ့ၣ်နၤစီၤဖါကီၢ်တဘ့ၣ်န့ၣ် အနီၢ်ဒိကွၢ်န့ၣ် တလဲၤဘၣ်စီၤဖါကီၢ် အနီၢ်ဒိကွၢ်န့ၣ် လဲၤဘၣ်ဝဲဒၣ်တၢ်အိၣ်ဖှိၣ်အသဲးထီၣ်လၢအဟဲထီၣ်လၢတြဲၤ, လဲၤဘၣ်တၢ်အိၣ်ဖှိၣ်အသဲးထီၣ်အခိၣ်တိသး, တၢ်အိၣ်ဖှိၣ်သဲးထီၣ်တဲသရၣ်ဧၢ, မုၢ်ကၢၢ်နစံၣ်တဲၤတဲလီၤ မၤယွၤအတၢ်လၢတၢ်သးခု အါယၤပှၤယၤဘၣ်မနုၤဃိ ခဲအံၤနသးပျီထဲန့ၣ်ညါ, အဝဲတဲဒၣ်လၢ ဟ့, ယစံၣ်တဲၤတဲလီၤနၤန့ၣ် တမ့ၢ်လၢယဂီၢ်ဘၣ်, လၢသုဂီၢ်. အဃိန့ၣ်တဘျီ ပဝဲသ့ၣ်သရၣ်သမါသ့ၣ်တဖၣ်ဒၣ်လဲာ်န့ၣ် ဘၣ်ပာ်သူၣ်ပာ်သး, မ့ၢ်မၤတၢ်လၢကစၢ်ယွၤအတၢ်မၤလၢတၢ်သူၣ်ဒိၣ်သးဖျိးဒုးတကးဒံးဘၣ်. ဒီးခံမံၤတမံၤန့ၣ် မၤယွၤနကစၢ်အတၢ်လၢ တၢ်နာ်လၢလၢပှဲၤပှဲၤတက့ၢ်. မၤယွၤနကစၢ်အတၢ်လၢတၢ်နာ်လၢလၢပှဲၤပှဲၤတက့ၢ်. Serve the Lord your God with faith. လံာ်ဧ့ၤဘြံၤအဆၢဖးဒိၣ် 11 အဆၢဖိ 6 တဲဝဲဒၣ်, တၢ်နာ်မ့ၢ်တအိၣ်ဘၣ်န့ၣ် တၢ်ဘၣ်အသးတသ့ဘၣ်. မုၢ်မဆါတနံၤညါအံၤ ပမၤကစၢ်ယွၤအတၢ်မၤန့ၣ် ပနာ်န့ၢ်ကစၢ်ယွၤအဃိပမၤလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်လၢပှဲၤဒီးအစိကမီၤ. ကစၢ်ယွၤဃုထၢထီၣ်စီၤမိၤၡ့ ဒ်သိးကထုးထီၣ်အပှၤကလုာ်လၢကုၢ်အလီၢ်, ဒီးကဆှၢဝဲသ့ၣ်ဆူကီၢ်တၢ်စံးပာ်, ကီၢ်လၢအယွၤလီၤဒီးတၢ်နုၢ်ထံဒီးကနဲစီ. ကစၢ်ယွၤအၢၣ်လီၤစီၤမိၤၡ့, ယကဆိၣ်ဂ့ၤနၤ, ယမဲာ်ကလဲၤဒၣ်ဒီးနၤ, နကထံၣ်ဘၣ်ယလၤယကပီၤ. စီၤမိၤၡ့စးထီၣ်ဆှၢအပှၤကလုာ်အဂီၢ်, ထံၣ်ဘၣ်ထဲတၢ်ကီတၢ်ခဲလီၤ. အဃိန့ၣ် အဝဲ complain က့ၤဝဲ, စောတကတဲာ်က့ၤဝဲကစၢ်ယွၤ, နတဲယၤလၢနကဆိၣ်ဂ့ၤယၤ, နမဲာ်ကလဲၤဒၣ်ဒီးယၤ, ယကထံၣ်ဘၣ်နလၤနကပီၤခဲ, ယထံၣ်ဘၣ်ထဲတၢ်ကီတၢ်ခဲ, မ့ၢ်ထံၣ်ဘၣ်ထဲတၢ်ကီတၢ်ခဲန့ၣ် တဘၣ်မၢပလဲၤတဂ့ၤ. နမ့ၢ်မၢပလဲၤန့ၣ် ဒုးထံၣ်ပှၤလၢနလၤနကပီၤ. ကစၢ်ယွၤတဲဘၣ်စီၤမိၤၡ့, လဲၤဆူညါ, မ့ၢ်ကွၢ်က့ၤအဝဲသ့ၣ်ထွးထီၣ်လၢကုၢ်အလီၢ်ဖဲန့ၣ်န့ၣ်, တၢ်မဲာ်ညါန့ၣ် ပီၣ်လဲၣ်ခီၣ်သးတၢ်လီၢ်ခံန့ၣ်, စီၤပၤသုးမုၢ်သံၣ်ဘိသ့ၣ်တဖၣ်ဟဲလူၤဝဲသ့ၣ်, ပှၤအံၣ်စရ့လးဖိသ့ၣ်တဖၣ်ကဒူးကဒ့ၣ်တၢ်, ပမ့ၢ်အိၣ်လၢကီၢ်အဲၤကူပတူး ပမ့ၢ်ကဲကုၢ်သနာ်က့ဒီး ပမ့ၢ်သံန့ၣ် ပသွၣ်ခိၣ်အိၣ်ဒံး, ခဲအံၤန့ၣ်ကိးပှၤ ပကဘၣ်သံဒ်သိးဆၣ်ဖိကီၢ်ဖိ. စီၤမိၤၡ့ဘၣ်ကိးထီၣ်ကစၢ်ယွၤ, ကစၢ်ယွၤတဲအီၤ ဘၣ်မနုၤနကိးထီၣ်ယၤ, တဲဘၣ်ပှၤအံၣ်စရ့လးဖိလၢကလဲၤတၢ်ဆူညါ. ဘၣ်မနုၤကစၢ်ယွၤမၢပှၤအံၣ်စရ့လးဖိလဲၤတၢ်ဆူညါလဲၣ်. တၢ်မဲာ်ညါပီၣ်လဲၣ်ခီၣ်အသးလံမး. တၢ်လီၢ်ခံစီၤပၤအသုးမုၢ်သံၣ်ဘိဟဲလူၤဝဲသ့ၣ်အီၤ နသးလဲၤတၢ်ဆူညါဒ်လဲၣ်. လၢပှၤကညီအတၢ်ထံၣ်, ဘၣ်ဆၣ်သနာ်က့ဒီး ကစၢ်ယွၤမၢပှၤအံၣ်စရ့လးဖိလဲၤတၢ်ဆူညါန့ၣ်, ခီဖျိလၢအဝဲမၤတၢ်သ့ခဲလၢာ်အဃိလီၤ. အလီၢ်လၢပကဘၣ်နာ်န့ၢ်ကစၢ်ယွၤလၢလၢပှဲၤပှဲၤ လၢပတၢ်မၤကစၢ်ယွၤအတၢ်မၤအပူၤလီၤ. ကထံၣ်ဘၣ်ကစၢ်ခရံာ်လဲၤတၢ်ဒီးအပျဲၢ်အဘီၣ်သ့ၣ်တဖၣ်, ခီဂာ်ပီၣ်လဲၣ်, ဖဲန့ၣ်န့ၣ် ကစၢ်ခရံာ်မံသပ့ၤဘၣ်လၢ်, ဘၣ်မနုၤအဃိကစၢ်ခရံာ်မံသပ့ၤလဲၣ်. ယဆိကမိၣ်အပျဲၢ်အဘီၣ်တဆၢန့ၣ် အိၣ်ထဲကကွၢ်လီၤအသး, ကကွၢ်လီၤအသးဒီး ကစၢ်ခရံာ်န့ၣ်တဘၣ်ဃးဒီးအဝဲမံသပ့ၤဘၣ်. ဘၣ်ဆၣ်သနာ်က့ဒီး ကလံၤမုၢ်လီၤ အပျဲၢ်အဘီၣ်ဆၢန့ၣ်ပျံၤ, ဃ့ၢ်ဝ့ၤဝီၤ, ဃ့ၢ်ကဒံဃ့ၢ်ကဒါ, လၢခံမၤသ့ၣ်နီၣ်ထီၣ်က့ၤကစၢ်ခရံာ်အအိၣ်, လဲၤထိၣ်ဂဲၤဒီးဝဲဒၣ်ကစၢ်ခရံာ်, လဲၤထိၣ်ဂဲၤဒီးမၤတထိၣ်ဂဲၤဝဲယိယိဘၣ်, လဲၤပာ်ဒ့ၣ်ပာ်ကမၣ်တၢ်အီၤ, ကစၢ်ဧၢ, ပကဟးဂူာ်ဟးဂီၤန့ၣ် နတပာ်အီၤလၢတၢ်နီတမံၤဧါ. ဒီးကစၢ်ခရံာ်ဘၣ်ဆၢထၢၣ်ဒီးဒူကလံၤအလိၤ, ဒီးဖဲန့ၣ်န့ၣ် ကလံၤန့ၣ်အိၣ်က့ၤဂၢၢ်တပၢၢ်လီၤ. ကစၢ်ခရံာ်သံကွၢ်ဝဲသ့ၣ်, သုတၢ်နာ်အိၣ်ဖဲလဲၣ်. မုၢ်မဆါတနံၤညါအံၤစ့ၢ်ကီး ကစၢ်ခရံာ်သံကွၢ်ပှၤ, ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် အိၣ်အါမးလၢပခိၣ်ဃၢၤဝးဝး, တနံၤဘၣ်တနံၤ ပတၢ်လဲၤခီဖျိန့ၣ် ပှဲၤဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့ဒီး မုၢ်မဆါတနံၤညါအလီၢ်လၢပကသ့ၣ်နီၣ်ထီၣ်က့ၤ ကစၢ်ခရံာ်သံကွၢ်ပှၤ, သုတၢ်နာ်အိၣ်ဖဲလဲၣ်. ယဲယမ့ၢ်ဘၣ်တဲလိၤလိၤန့ၣ် ယတသ့ၣ်နာ်လိၤဘၣ် ယတၢ်ဒိၣ်ထီၣ်, ယမိၢ်န့ၣ် ဘၣ်ဘါထုကဖၣ်တၢ်လၢယဂီၢ်, ဘၣ်ဆၣ်သနာ်က့ဒီး ယဝဲၢ်သရၣ်ဒိၣ်ပီလူထူန့ၣ် တဲဝဲဒၣ်, အမိၢ်, နဖိခွါတဂၤအံၤန့ၣ် တဘၣ်ဘါတၢ်လၢအဂီၢ်လၢၤတဂ့ၤ, တၢ်မနုၤမးတလီၤဆီဘၣ်, အတၢ်အိၣ်မူန့ၣ် ကလဲၤကတၢၢ်ဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး ယမိၢ်န့ၣ်တဲတၢ်မနုၤလဲၣ်န့ၣ်, ယနာ်လၢကစၢ်ယွၤန့ၣ် ဆီတလဲက့ၤယဖိခွါတဂၤအံၤအတၢ်အိၣ်မူသ့လီၤ. အဃိန့ၣ် ယတခီၣ်ဆူယသးလၢယဖိခွါတဂၤအံၤအတၢ်အိၣ်မူအဃိဘၣ်, ယကဆဲးဘါထုကဖၣ်လီၤ. ယမၤက့ၤကစၢ်ယွၤအတၢ်မၤဝံၤတဘျီန့ၣ် ယလဲၤဟ့ၣ်တၢ်မၤလိလၢစံသၢမံယၤ, ဖဲန့ၣ်န့ၣ် မုၢ်ဂၤတဂၤတဲယၤ သရၣ်ဧၢ, နအုၣ်နသး ကဲထီၣ်တၢ်ဂံၢ်တၢ်ဘါလၢပဂီၢ်, ယၤနာ်က့ ယဖိခွါအိၣ်တဂၤဒ်သိးနၤ အနာ်က့ ယဘါထုကဖၣ်တၢ်လၢအဂီၢ် တုၤခဲကနံၣ်အံၤ အတၢ်အိၣ်မူတလဲလိာ်ဒံးဘၣ် ဘၣ်မနုၤအဃိလဲၣ်. ယတူၢ်ဘၣ် နဘါထုကဖၣ်တၢ်လၢနဖိခွါအဂီၢ် ပှဲၤနံၣ်, အတဲဒၣ်ယဲၢ်နံၣ်. ယတဲအန့ၣ်ဧၢ, ယမိၢ်န့ၣ်ဘၣ်ဘါထုကဖၣ်တၢ်လၢယဂီၢ်အနံၣ် 20. အဃိန့ၣ်ဒီး ပကဘၣ်မ့ၢ်ပှၤလၢအိၣ်ဒီးတၢ်နာ်လၢလၢပှဲၤပှဲၤ, နာ်န့ၢ်ကစၢ်ယွၤ, ကစၢ်ယွၤန့ၣ်အိၣ်ဒီးအတၢ်သုးတၢ်ကျဲၤလၢအကတီၢ်ဒၣ်ဝဲ အိၣ်ဒီးအဃံအလၤ တၢ်ကွၢ်ဆၢၣ်မဲာ်တၢ်လဲၤခီဖျိသ့ၣ်တဖၣ် မ့ၢ်ကီမ့ၢ်ခဲသနာ်က့, ကစၢ်ယွၤန့ၣ်တပာ်တ့ၢ်ပှၤဘၣ်. ကစၢ်ယွၤန့ၣ်အိၣ်ဒီးအတၢ်သုးတၢ်ကျဲၤ ခီဖျိလၢအဝဲမ့ၢ်ကစၢ်တဂၤလၢ အမၤတၢ်သ့ခဲလၢာ်လၢပှဲၤဒီးအစိကမီၤ. မ့ၢ်ကပနၢ်ဟူဘၣ်ယ့ၣ်ၡၢ်တၢ်အိၣ်ဖှိၣ်အတၢ်လဲၤခီဖျိ တၢ်ကွၢ်ဆၢၣ်မဲာ် လီၤဘၣ်သုးလီၢ်သုးကျဲ ဘၣ်ဆၣ်သနာ်က့ဒီး ခဲအံၤကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ ကဒိးန့ၢ်ဘၣ်သရၣ်ဒိၣ်ပာ်စုတဂၤလၢကကွၢ်ထွဲအဝဲသ့ၣ်, အဝဲမ့ၢ်တၢ်ဆိၣ်ဂ့ၤလၢကစၢ်ယွၤအတၢ်ကတဲာ်. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိ ပမၤကစၢ်ယွၤအတၢ်မၤန့ၣ် အလီၢ်အိၣ်လၢပကဘၣ်မၤအီၤလၢတၢ်နာ်လၢလၢပှဲၤပှဲၤလီၤ. မၤယွၤနကစၢ်အတၢ်လၢအလၤကပီၤအဂီၢ်တက့ၢ်. မုၢ်မဆါတနံၤညါအံၤ ပမၤတၢ်သးခုကစီၣ်အတၢ်မၤန့ၣ် တမ့ၢ်လၢပလၤပကပီၤအဂီၢ်, ကဘၣ်မ့ၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်. ပှၤတၢ်မၢဖိစီၤပီလူးတဲဝဲဒၣ် သုမၤတၢ်တမံၤလၢ်လၢ်န့ၣ် မၤအီၤလၢယွၤအလၤကပီၤအဂီၢ်တက့ၢ်. ပမ့ၢ်ကွၢ်ဖဲလံာ်ရိမ့ၤအဆၢဖးဒိၣ် 14 အဆၢဖိ 7, 8 န့ၣ်, ပတမူဘၣ်လၢပဂီၢ်နီတဂၤဘၣ်, ဒီးပတသံဘၣ်လၢပဂီၢ်နီတဂၤဘၣ်. ပမ့ၢ်မူန့ၣ် ပမူလၢကစၢ်အဂီၢ်, ပမ့ၢ်သံစ့ၢ်ကီး ပသံလၢကစၢ်အဂီၢ်, ပမူမ့ၢ်ဂ့ၤ ပသံမ့ၢ်ဂ့ၤန့ၣ် ပမ့ၢ်ကစၢ်ယွၤအတၢ်လီၤ. အဃိန့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤလၢ အမၤကစၢ်ယွၤအတၢ်မၤလၢ ယွၤအလၤကပီၤအဂီၢ်, ဘၣ်ဆၣ်သနာ်က့ဒီး တဘျီဘျီပမၤကစၢ်ယွၤအတၢ်မၤလၢပလၤပကပီၤအဂီၢ်, တဘျီဘျီလီၤဂာ်ဒ်သိး ပကဲထီၣ် ရုပ်ရှင်မင်းသား လိုလို အဆိုကျော်, အဝဲန့ၣ် ပကဘၣ်မၤတၢ်လၢကစၢ်ယွၤအလၤကပီၤအဂီၢ်, မ့ၢ်ပထံၣ်ဘၣ်ဖိမုၣ်သးဝံၣ်တၢ်, အဝဲတမ့ၢ်လၢအလၤကပီၤအဂီၢ်ဘၣ်, လၢကစၢ်ယွၤအလၤကပီၤအဂီၢ်, အဝဲဒိးသူလီၤအသးတၢ်လၢ်လၢအဒိးန့ၢ်ဘၣ်ဝဲလၢကစၢ်ယွၤဟ့ၣ်အီၤ, ကဘၣ်မ့ၢ်တၢ်လၢအကဲထီၣ်လၢယွၤအလၤကပီၤအဂီၢ်လီၤ. သရၣ်ဖးဒိၣ်လၢအမံၤဟူသၣ်ဖျါလၢအမ့ၢ်ဝဲဒၣ် Jimmy Swaggart, မ့ၢ်သရၣ်တဂၤလၢအစံၣ်တဲၤတဲလီၤတၢ်ဖျဲး, မ့ၢ်သရၣ်ဖးဒိၣ်တဂၤလၢအသူၣ်ဝံၣ်သးဆၢတၢ်ဖျဲးဒိၣ်မး အတၢ်ဘူၣ်တၢ်ဘါတဘျီဘၣ်တဘျီန့ၣ် မၤန့ၢ်တၢ်မၤဘူၣ်မၤတီၢ်ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ်, ခီဖျိလၢအမံၤဟူသၣ်ဖျါ အကျိၣ်အစ့သ့ၣ်တဖၣ်အါထီၣ်အဃိန့ၣ် အဝဲပာ်ထီၣ်ထီအသး ဒီးခီဖျိလၢပိာ်မုၣ်ဟးဂီၤတဂၤန့ၣ် အဝဲအတၢ်အိၣ်မူတုၤလီၤလၢတၢ်ဟးဂီၤလီၤ. ဘၣ်ဆၣ်သနာ်က့ဒီး ဖဲအဝဲသ့ၣ်နီၣ်ထီၣ်က့ၤအသး ပီၢ်ယၢ်လီၤက့ၤအသးန့ၣ် မုၢ်မဆါတနံၤအံၤ ကစၢ်ယွၤသူက့ၤအီၤ လၢယွၤအတၢ်ဖံးတၢ်မၤအပူၤန့ၣ်လီၤ. အဃိန့ၣ်ဒီး ပမၤကစၢ်ယွၤအတၢ်မၤန့ၣ် တဘၣ်မ့ၢ်လၢ ပလၤပကပီၤအဂီၢ်ဘၣ်. မ့မ့ၢ်တခီ ကစၢ်ယွၤအလၤကပီၤကဘၣ်အိၣ်ဖျါထီၣ် လၢပတၢ်မၤကစၢ်ယွၤအတၢ်မၤအပူၤန့ၣ်လီၤ.